ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တဟါညါအံၤ အဝဲဒၣ် ယၤ ဒီးအဝဲဒၣ်ဒ့ခွါဖိဒိၣ်ခွါတဂၤအံၤ ပထံၣ်လိာ်သး အဝဲဒၣ်ကဲဝဲပသုးခိၣ်နၢၤဒါအခၢၣ်စး, ခီဖျိလၢပသုးခိၣ်နၢၤဒါန့ၣ် အဝဲဒၣ်တချုးတဒါဘၣ် ပသ့ၣ်ညါပနၢ်ပၢၢ်လီၤတၢ်တခါန့ၣ်, အဝဲဒၣ်အိၣ်ဒီးတၢ်ဖံးတၢ်မၤအါ, အဃိသတးဒီးန့ၣ်ဒီး အဝဲဒၣ်လံာ်လၢယဟဲကၠီၤသ့ၣ်တဖၣ်အံၤ ပၣ်ဃုာ်ဒီးသုးခိၣ်နၢၤဒါအဂီၢ်တနီၤ ဒီးပၣ်ဃုာ်သုးခိၣ်လၢအဂုၤအဂၤသ့ၣ်တဖၣ်အဂီၢ်တနီၤ, အဃိသတးဒီးန့ၣ်ဒီး ယကဖးဖျါထီၣ်ဆိ, ယကဟ့ၣ်လီၤတချုးလၢဟ့ၣ်လီၤဒံးဘၣ် ယကဖးဖျါထီၣ်ဆိ, ပှၤဆူၣ်ဒိၣ်မးတၢ်လဲၤလူၤက့ၤလီၤတဲာ်တၢ် လံာ်လၢတိခိၣ်တဖျၢၣ်န့ၣ် ပှၤမၤစၢၤတၢ်တဖၣ်အိၣ်လၢ Sheboygan လၢ Wisconsin ကီၢ်အမဲရကၤ, မၤစၢၤဝဲဒၣ်သုးခိၣ်နၢၤဒါ ဒီးအပှၤသ့ၣ်တဖၣ်န့ၣ် တၢ်အီၣ်ပှ့ၤယဲၢ်မၢ, အဝဲအိၣ်ဝဲဒၣ်လၢလံာ်လၢတဖျၢၣ်ပူၤန့ၣ်လီၤ, လၢ Sheboygan အဝဲဒၣ် Wisconsin ကီၢ်အမဲရကၤ, တိခိၣ်တဖျၢၣ်, ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ ထုံးကြည်လင်း ဒီးအတမူအတကိးသ့ၣ်တဖၣ်အိၣ်လၢ Rochester လၢ New York ကီၢ်အမဲရကၤ, ဒီးမၤစၢၤဝဲဒၣ်သုးခိၣ်နၢၤဒါကသူပှ့ၤန့ၣ် 224439 ဘး, အဝဲန့ၣ်မ့ၢ်ဝဲဒၣ်လံာ်လၢခံဖျၢၣ်တဖျၢၣ် တၢ်တဖျၢၣ်မ့ၢ်ကွၢ်ယတဲလံအယဲၢ်မၢနီၤ, တိခိၣ်တဖျၢၣ်န့ၣ် ခံဖျၢၣ်တဖျၢၣ်န့ၣ် 224439 ဘးနီၤ, သၢဖျၢၣ်တဖျၢၣ်န့ၣ် ပှၤမၤစၢၤတၢ်န့ၣ် Omaha KNDO အတၢ်မၤစၢၤ ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Omaha Nebraska ကီၢ်အမဲရကၤန့ၣ်လီၤ. ကွဲးလီၤဝဲဒၣ်လၢဟ့ၣ်လီၤသုးခိၣ်နၢၤဒါ လၢကပှ့ၤဒုးအီၣ်အသိၣ်ဒူသ့ၣ်တဖၣ်ကသူပှ့ၤ ခဲလၢာ်န့ၣ် 260500 ပီ အိၣ်ဝဲဒၣ်လၢလံာ်လၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး Omaha KNDO တဒူၣ်ဃီဖဲမုၢ်ကၢၢ်န့ၣ်လီၤ, အိၣ်ဝဲဒၣ်လၢ Omaha Nebraska, တၢ်တခါအံၤန့ၣ် အဝဲဒၣ်မၤစၢၤဝဲဒၣ်သုးခိၣ်ယၤစၢ် ဒီးအပှၤဟံၣ်ဖိဃီဖိ အဝံသးစူၤသုးခိၣ်ယၤစၢ်အပှၤဟံၣ်ဖိဃီဖိ ခဲလၢာ်န့ၣ် 303 ပီ, ဒီးပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ် အဝဲပှၤလၢအမၤစၢၤတၢ်နီၤ ပကိးဝဲဒၣ်မံၤလၢ သရၣ်ဒိၣ်ဃ့ၢ်ထူ, အဝဲန့ၣ်အိၣ်လၢလံာ်လၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး အဝဲဒၣ်ပှၤလၢအမၤစၢၤတၢ်န့ၣ် မုၢ်ဂၤဘူလ့ၣ် အိၣ်ဝဲဒၣ်လၢ Langley, BC, BC န့ၣ် ခီပညီ British Columbia လၢကီၢ် Canada, မၤစၢၤဝဲဒၣ်သုးခိၣ်ကိလိ တၢ်တဂၤန့ၣ် အဘၣ်ဒိ, အဝဲဒၣ်ယသံကွၢ်လိာ်သးလၢသုးခိၣ်နၢၤဒါဝံၤလံ, တဲဝဲဒၣ်ဟဲပာ်တ့ၢ်လၢသးဒၢးသ့ သးကကွၢ်ဟ့ၣ်က့ၤအီၤန့ၣ်လီၤ. ခဲလၢာ်န့ၣ် ယဲၢ်မၢ အိၣ်ဝဲဒၣ်လၢလံာ်လၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤလၢအမၤစၢၤတၢ်န့ၣ် အဲၣ်ခုၣ်ဖီမိ July ဖီမိ ကျိၣ်ကွဲၤပၢ် န့ဆၣ်ဖီပၢ် ဝံၤဘျီန့ၣ်ဒီး ဖါတံလၣ်မီၣ် အိၣ်ဝဲဒၣ်လၢ Saint Paul, Minnesota, တၢ်တခါအံၤန့ၣ် အဝဲဒၣ်မၤစၢၤဝဲဒၣ်ကၠီဒိၣ် KNDO လၢအဘၣ်ဒိ ယဲၢ်မၢန့ၣ်လီၤ. လံာ်လၢအကတၢၢ်တဖျၢၣ် တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ကၠီလ့ အဝဲဒၣ်အိၣ်ဝဲသဝီန့ၣ် ကိးဝဲဒၣ်လၢတငီ သုးက့နွံအတၢ်ပၢ လူၤပျဲၤကီၢ်ဆၣ် မၤစၢၤဝဲဒၣ်သုးခိၣ်နၢၤဒါတၢ်ချံတၢ်သၣ်ပှ့ၤလွံၢ်ပီ, တၢ်တခါန့ၣ် အဝဲဒၣ်မ့ၢ်ပှၤ ဟဲဃုဖံးဃုမၤလၢကီၢ်ကၠီၣ်တဲၣ်လီၤ. အဃိသတးဒီးန့ၣ်ဒီး အဝဲအံၤဃၣ်ဃီၤဝဲဒၣ်စ့ လၢယစုပူၤလီၤ ဟ့ၣ်လီၤယၤလၢယစုပူၤလီၤ တၢ်တခါအံၤန့ၣ် လွံၢ်ပီ လၢကမၤစၢၤဝဲဒၣ်ပသုးခိၣ်နၢၤဒါတၢ်ချံတၢ်သၣ်အပှ့ၤန့ၣ်လီၤ. ကဲ လံာ်ဒၢသ့ၣ်တဖၣ်အံၤန့ၣ် အိၣ်ဒီးသုးခိၣ်သုးနၢ်တဘျုးဂၤညါ, အဃိသတးဒီးန့ၣ်ဒီး ယကအးလီၤက့ၤညီဖဲ ပသုးခိၣ်နၢၤဒါ အခၢၣ်စး တဂၤအံၤအစုပူၤ, ဝံၤဘျီန့ၣ်ဒီး အဝဲဒၣ်ကကွၢ်ဟ့ၣ်က့ၤဝဲဒၣ် ပှၤမံၤပှၤသၣ်လၢအိၣ်ဝဲဒၣ်သ့ၣ်တဖၣ်န့ၣ်လီၤ. ကဲ အဝဲအံၤတိခိၣ်တပတီၢ်, တိခိၣ်တပတီၢ်, တိခိၣ်တပတီၢ်န့ၣ်ဒီး အဝဲစ့ဒၢ ဆူမဲာ်ညါတပတီၢ် အိၣ်ဝဲဒၣ် ခံခါတခါ, ခံခါတခါန့ၣ် တၢ်ဒၢလၢသုထံၣ်ဘၣ်အဝံသးစူၤ အဝဲဒၣ်တဲလၢသုထံၣ်ဘၣ်န့ၣ် အပူၤန့ၣ် အိၣ်ဝဲဒၣ်ဒီး မိၢ်ဂံၢ်တိၢ်, မိၢ်ဂံၢ်တိၢ်သ့ၣ်တဖၣ်ကဲကွၢ်, အဝဲအံၤမ့ၢ်ဝဲဒၣ် ပှၤ ပဒီပုၢ်ဝဲၢ် လၢအသူၣ်ဂ့ၤသးဝါ ဒူၣ်ဖိထၢဖိတဒူၣ်နီၤ ကိးဝဲဒၣ်အမံၤလၢမၢ်လ့ ဒီး လးဘီတူၢ်, လးဘိတူၢ် ဝံသးစူၤ အပှၤဟံၣ်ဖိဃီဖိ, မၢ်လ့ လးဘိတူၢ် အပှၤဟံၣ်ဖိဃီဖိ အဝဲအိၣ်ဝဲဒၣ်လၢ Utica, New York ကီၢ်အမဲရကၤ, မၤစၢၤဝဲဒၣ် မိၢ်ဂံၢ်တိၢ်သ့ၣ်တဖၣ်အံၤ လၢ KNDO သိၣ်ဒူ လၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ်လီၤ. တၢ်တခါအံၤကွဲးနီၣ်ဃာ်နီၤ, မ့ၢ်အိၣ်ပှဲၤဘိၣ်ပှဲၤဘိၣ်လဲၣ်ဒုးတဲတဘၣ်ဘၣ် ခံတဲလၢယဆိကမိၣ်သးဒီး ကအိၣ်အနီၣ်ဂံၢ်ဖးအါဖိညါ, အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ် မၢ်လ့ ဒီးလးဘိတူၢ် ဒီးပှၤဟံၣ်ဖိဃီဖိဒိၣ်မး လၢအဝဲဒၣ်နဆှၢဃီၤမိၢ်ဂံၢ်တိၢ်သ့ၣ်တဖၣ်အံၤဒီး ဆူမဲာ်ညါတသီအခံသီ ပှၤကဟဲဟံးဝဲဒၣ်လီၤ. ဘၣ်မတၤလဲၣ် ယကတိၤသကိးတၢ်ဒီးပသုးခိၣ်နၢၤဒါဝံၤလံ, ဒီးတဲတၢ်ခါအံၤဒီးဘၣ်ဒီးမူခိၣ်ကစူၤနၤနီၤ ကလံၤဟဲဆူၣ်မး, အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ် လံာ်ဒၢအကစၢ်သ့ၣ်တဖၣ် ဒီးမိၢ်ဂံၢ်သိၣ်သ့ၣ်တဖၣ် အကစၢ်ဒိၣ်မးန့ၣ်လီၤ. ကဲလၢခၢၣ်စး ကတိၤစံးဘျုးစံးဖှိၣ်ကစၢ်တက့ၢ်ဖိ စံးဘျုးဘၣ်ကစၢ်ယွၤဖိဒိၣ်မး, ဒီးယစံးဘျုးဘၣ်စ့ၢ်ကီး ပှၤပဒီပုၢ်ဝဲၢ် မိၢ်ပၢ် ဆီၣ်ထွဲမၤစၢၤကိးဒံနီၢ်ဂၤဒဲး အိၣ်လၢတၢ်လီၢ်ပူၤဝဲပူၤဝဲ, ဒီးပစံးဘျုးဘၣ်သုဒိၣ်မးလၢသုဂံၢ်သုဘါအိၣ်ဒီးသုသးအိၣ်မၤစၢၤ ပပှၤကလုာ်ခိၣ်နၢ်သိၣ်ဒူလၢလဲၤတၢ်မဲာ်ညါသ့ၣ်တဖၣ်စ့ၢ်ကီး, ဒီးမ့ၢ်တၢ်လဲၤကဲထီၣ်တၢ်ဂံၢ်တၢ်ဘါဖးဒိၣ်လၢ ဟဲပဂံၢ်ဘါအိၣ်ဒီးပမၤစၢၤလီၤသးဖိ, ဒ်သိးယမ့ၢ်ခၢၣ်စးဒီးသးခုဒီး ယအဲၣ်ဒိးစံးဘျုးသုကိးဒံနီၢ်ဂၤဒဲးန့ၣ်လီၤ. မ်ယွၤလၢမူဝဲဒၣ် မဲာ်ကလဲၤဒီးသုဆိၣ်ဂ့ၤဆိၣ်ဝါသုကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး အဝဲန့ၣ်မ့ၢ်ဝဲဒၣ်ပသုးခိၣ်နဒါခၢၣ်စး အတၢ်ကတိၤစံးဘျုးန့ၣ်လီၤ. ဒီးဆၢကတီၢ်ခါအံၤဒီး ဒ်သိးဒီး အဝဲဒၣ်ပှၤကွၢ်တၢ်ကစီၣ်ဖိသ့ၣ်တဖၣ်သုထံၣ်ဘၣ်လီၤ. လၢ media ပူၤ ပထံၣ်ဘၣ်လၢ KNDO န့ၣ် အသုဝဲဂုာ်ကျဲးစၢးတပှၢ်ပှၢ်, ပထံၣ်ဘၣ်လၢတၢ်ဒုးတၢ်ယၤပှဲၤဘျီလဲၣ်န့ၣ် အသုဝဲသ့ၣ်တဖၣ်န့ၣ် ပာ်လၢပှၤကျါထီဘိ, ဘၣ်ဘျီန့ၣ်ဒီး ပတီၢ်တုၤဒၣ်လဲာ်လၢအသုဝဲသ့ၣ်တဖၣ်န့ၣ် တီခိၣ်ရိၣ်မဲနီၣ်ဆိဒံးလၢတၢ်ဒုးတၢ်ယၤ, အဃိသတးဒီးန့ၣ် သုမ့ၢ်အဲၣ်ဘၣ်ပ KNDO အတၢ်ဖံးတၢ်မၤအတၢ်ကရၢကရိ သုဆှၢဃီၤတၢ်မၤစၢၤသ့ ဒီးလီၤဆီဒၣ်တၢ်ဆၢကတီၢ်ခါအံၤ လၢပပှၤတကပၤတၢ်ဂ့ၢ်တၢ်ဘၣ်ဒိဘၣ်ထံးအိၣ်စ့ၢ်ကီး ပဆၢမုၢ်လၢ် လၢသုကနၢ်ပၢၢ်စၢၤဝဲဒၣ်သ့ၣ်တဖၣ်န့ၣ်လီၤ. အဃိဒီးတနံၤညါအံၤ စ့ဒၢသ့ၣ်တဖၣ်ဒီးမိၢ်ဂံၢ်သိၣ်သ့ၣ်တဖၣ် လၢသုဆှၢဃီၤန့ၣ် ပစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. တၢ်ဂီၤမူတကုာ်ညါအံၤ ပကမၤကတၢၢ်ကဒီးခဲအံၤလီၤ. တၢ်ဘျုးလီၤ. ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, ခါခါအံၤလၢယိၤကီၢ်န့ၣ်ဒုး မုၢ်ဃ့ၢ်လီၤ 5 နၣ်ရံၣ်မုၢ်ဟါလီၤဃီနီၤ, တမ့ၢ်မုၢ်ဃ့ၢ်လီၤကဘၣ်, 5 နၣ်ရံၣ်ကဘၣ်လီၤ. တနံၤညါစံၣ်လၢာ်လီၤဒီနံၤလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်မၤအကတၢၢ်တခါလၢတနံၤညါအံၤ, တနံၤညါအံၤခီန့ၣ်ဒီး စ့ဒၢလၢယအိၣ်လၢယစုပူၤခဲလၢာ်န့ၣ် ဃုဖျၢၣ်, ဃုဖျၢၣ်န့ၣ်ဒီး မ့ၢ်ဝဲဒၣ်သုးခိၣ်အဲၣ်စ့ဝါအတၢ်လဲၤလဲလီၤ. ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢအဝဲဒၣ်န့ၣ် အိၣ်လၢမူဒါပူၤ အဃိသတးဒီး အဝဲဒၣ်လံာ်ဒၢတခါအံၤ ယဟဲအးတ့ၢ်နီၣ်လၢပသုးခိၣ်ဘးဝါအဟံၣ်, အဃိသတးဒီး အဝဲဒၣ် ပကခဲကီးယကဟ့ၣ်လီၤက့ၤလၢခၢၣ်စး ပှၤလၢကတူၢ်လိာ်တၢ်တဂၤအစုပူၤန့ၣ်လီၤ. ပဖးဖျါထီၣ်ဆိ ပှၤလၢအမၤစၢၤတၢ်လံာ်ဒၢတိခိၣ်တဖျၢၣ်န့ၣ် အဲၣ်ခုၣ်ဖီမိၢ်, ကၠိၤလၢဖီမိၢ်, ကျိၣ်ကွဲၤပၢ်, န့ဆၢၣ်ဖီပၢ်, ဖါတံၢ်လၣ်မီၢ် အိၣ်ဝဲဒၣ်လၢ Saint Paul Minnesota မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် ယဲၢ်မၢ လံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် သ့ၣ်တဖၣ်အံၤအိၣ်ဝဲဒၣ်လၢ Sheboygan လၢ Wisconsin ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် သၢမၢန့ၣ်လီၤ. ဆူမဲာ်ညါတဖျၢၣ်ကဒီး အဝဲဒၣ်ပှၤလၢအမၤစၢၤတၢ်န့ၣ် Omaha KNDO အတၢ်မၤစၢၤ, ပှၤလၢအမၤစၢၤတၢ်နီၢ်ကီၢ်န့ၣ် ပသရၣ်ဒိၣ်ဃ့ၢ်ထူ အဝဲမၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် ဃုမၢဒီးဃုပီၢ် အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ပသရၣ်ဒိၣ်ဃ့ၢ်ထူန့ၣ် အဝဲအိၣ်လၢ Omaha Nebraska ကီၢ်အမဲရကၤန့ၣ်လီၤ. ဃုမၢဃုပီၢ် ဆူမဲာ်ညါတဖျၢၣ်ကဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ Clarksville ကညီတဝၢ အိၣ်ဝဲဒၣ်လၢ Arkansas ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် ယဲၢ်မၢ အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ အဝဲအိၣ်ဝဲဒၣ်လၢ Portland လၢ Oregon ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 30,229 ဘး, 30,229 ဘး အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. အကတၢၢ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢဖိလ့ၣ် ဒီးပှၤဟံၣ်ဖိဃီဖိ ဝံၤဘျီန့ၣ် ဒ့မ့ၢ်ဟါ, ဝံၤဘျီန့ၣ် နီၢ်မုၣ်ထူ, ဝံၤဘျီန့ၣ် James အမိၢ်, ဝံၤဘျီန့ၣ်ဒီး ဆံဆံ, ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ New York ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါ ဒီးအပှၤသ့ၣ်တဖၣ်တဲဝဲ အတၢ်အီၣ်ပှ့ၤန့ၣ် တကလးန့ၣ်လီၤ. အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. စ့ခဲလၢာ်န့ၣ် 32,000 ဘျဲၣ်, 32,000 ဘျဲၣ်န့ၣ်ဒီး ပကဟ့ၣ်လီၤက့ၤလၢခၢၣ်စး ပှၤလၢအတူၢ်လိာ်တၢ်တဂၤအစုပူၤ ဒ်သိးဒီးပှၤလၢအမၤစၢၤတၢ်သ့ၣ်တဖၣ်ဒီး ကထံၣ်က့ၤဝဲဒၣ်လၢသုးကျိၣ်သုးစ့သ့ၣ်တဖၣ်အံၤန့ၣ် ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ကဲ ကတိၤတၢ်စံးဖိယၤလၢခၢၣ်စး စံးဘျုးစံးဖှိၣ်တကဲးနီၤ, အဝဲဒၣ် ပှၤမၤစၢၤဒၣ်ဖဲကီၢ်ချၢတမူတကိး, မၤစၢၤဒၣ်ဖဲတၢ်ဘၣ်ဆဲဂီၢ်ဒီး ပလ့ၣ်ပဂီၢ်ဖဲခိၣ်ဒီး သုမၤစၢၤဒၣ်ယဲန့ၣ်ဒီး အဝဲဒၣ်ဆူၣ်ဂ့ၤကိးဂၤဒဲး, စံးဘျုးစံးဖှိၣ်လီၤမးနီၤ, တၢ်ဘျုး န့ၣ် အဝဲန့ၣ်မ့ၢ်ဝဲဒၣ် ခၢၣ်စးလၢသုးခိၣ်အဲၣ်စ့ဝါ အလီၢ် အဝဲကတိၤစံးဘျုးစံးဖှိၣ်က့ၤတၢ်န့ၣ်လီၤ. အဃိသတးဒီးပစံးဘျုးဘၣ် ပဒီပုၢ်ဝဲၢ်သ့ၣ်တဖၣ်ဒိၣ်မးနီၤ လၢအဲၣ်ဘၣ် ပသိၣ်ဒူသ့ၣ်တဖၣ် နီၢ်ကီၢ်န့ၣ် ပတၢ်လိၣ်တၢ်ဆီန့ၣ် အိၣ်ဒီဒူၣ်ဒံး ခဲခါအံၤန့ၣ် လၢသုးဖိလၢအဘၣ်ဒိဘၣ်ထံးသ့ၣ်တဖၣ်ဒီးအိၣ် အဃိသတးဒီးဘၣ်ဘျီန့ၣ် ပဘၣ်ကွၢ်က့ၤတၢ်လၢသုးဝဲသ့ၣ်တဖၣ်ဖိမၤအဂီၢ်ဒီးအိၣ်ဒံးစ့ၢ်ကီး အဃိသတးဒီးန့ၣ်ဒီး သုတၢ်မၤစၢၤသ့ၣ်တဖၣ်အံၤ ကဲထီၣ်ဝဲဒၣ်တၢ်မၤစၢၤအါအါဂီၢ်ဂီၢ် လၢဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. တၢ်ဂီၤမူတကုာ်ညါအံၤ မၤကတၢၢ်က့ၤထဲအံၤလီၤ. တၢ်ဘျုးလီၤ.